ကဖးဒိကနၣ်လံာ်စီဆှံတတီၤ ဒ်သရၣ်ဒိၣ်လၢခံဘၣ်တၢ်ဆီဃုတၢ်ပာ်ဝဲအသိး မးသဲအဆၢဒိၣ် 24 အဆၢဖိ 9 တုၤလၢ 13, တနုာ်ဆူပှၤကဟ့ၣ်လီၤကွံာ်သုဆူတၢ်နးတၢ်ဖှီၣ်အပူၤ, ဒီးသုကဘၣ်တၢ်မၤသံသုလီၤ. ဒီးကယဲၢ်ပှၤကလုာ်ခဲလၢာ် ကသးဟ့သုလၢယမံၤအဃိလီၤ. တနုာ်တဆူပှၤအသးကဟးဂီၤဝဲအါဂၤ, ဒီးကဟ့ၣ်လီၤကွံာ်လိာ်အသး, ဒီးကသးဟ့လိာ်အသးလီၤ. ဒီးဝံအဘျၣ်ကအိၣ်ထီၣ်ဝဲအါဂၤ, ဒီးကလီန့ၢ်ပှၤကညီအါဂၤလီၤ. ဒီးမ့ၢ်တၢ်တတီတလိၤဘၣ်ကါထီၣ်ဒီး, ပှၤအါဂၤအတၢ်အဲၣ်တၢ်ကွံကစှၤလီၤဝဲလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပှၤလၢကဟ့ၣ်ပှၤတၢ်ကစီၣ်လၢ ပပၢ်သရၣ်ဒိၣ်ဒၣ်ထီၣ်ဝါထူန့ၣ်လီၤ. တၢ်ဆၢကတီၢ်လၢအိၣ်လီၤတ့ၢ် ပအးလီၤအီၤလၢစုပူၤလၢလၢာ်ဆ့ဆ့န့ၣ်လီၤ. စံးဘျုးဘၣ်ကစၢ်ယွၤလီၤ. စံးဘျုးဘၣ်စ့ၢ်ကီးဒ် ပသရၣ်ဒိၣ်သ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်အတၢ်ခွဲးတၢ်ယာ်လီၤ. တနံၤညါအံၤ တၢ်ကစီၣ်လၢယကဟ့ၣ်ခီဟ့ၣ်နီၤလီၤန့ၣ်န့ၣ် မ့ၢ်လၢယထီၣ်တၢ်မၤလိ, သရၣ်သမါတၢ်မၤလိဒီး ဖဲန့ၣ်န့ၣ် အါတက့ၢ်န့ၣ်န့ၣ် ပှၤတဲကီၢ်တၢ်တိာ်ထူ, မးသဲ အဆၢဒိၣ် 24 ဆၢဖိ 13, မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ပမ့ၢ်ဘၣ်တဲန့ၣ်န့ၣ် တနံၤညါအံၤ အိၣ်ဒီးသရၣ်သမါတၢ်မၤလိ, ဒီးသရၣ်သမါသ့ၣ်တဖၣ်ဟဲအါဂီၢ်ဂီၢ်, မ့ၢ်ဘၣ်တဲန့ၣ်န့ၣ် ပှဲၤလီၤမ့ၢ်နီၤ, သရိာ်ပှဲၤဃၣ်ဃၣ်လီၤ. ဒီးမ့ၢ်ဘၣ်တဲန့ၣ်န့ၣ် လၢအကျါန့ၣ်န့ၣ် ပထံၣ်ဘၣ်လၢ သရၣ်သးစၢ်မ့ၢ်ဂ့ၤ, သးပှၢ်ဒိၣ်မ့ၢ်ဂ့ၤ, အဝဲသ့ၣ်မုၢ်ဟဲ ဒီးအဝဲသ့ၣ်မုၢ်သူၣ်ခုသးခု, ဒီးမ့ၢ်ဘၣ်တဲန့ၣ်န့ၣ် လၢတၢ်လီၤကထၣ် ခံနံၣ်သၢနံၣ်အတီၢ်ပူၤန့ၣ်န့ၣ် ပှၤသ့ၣ်တဖၣ်အံၤ, သရၣ်သမါသ့ၣ်တဖၣ်အံၤ, အဝဲသ့ၣ်မုၢ် ပထံၣ်ဘၣ်လၢတၢ်ဆၢမၤလိတၢ်လၢကစၢ်အကလုၢ်ကထါ, ဒီးအဝဲသ့ၣ်မုၢ်ဟဲဝဲ, ဒီးဒ်န့ၣ်အသိး တုၤမ့ၢ်ပမၤလိန့ၢ်ဘၣ်တၢ် လၢပသရၣ်ဒိၣ်, သရၣ်ဒိၣ်လ့, သရၣ်ဒိၣ် Doctor လ့ကယၤ, ဒီးပအိၣ်စ့ၢ်ကီးဒီး သရၣ်သမူ, သရၣ်မုၢ်လွဲ, သရၣ်မုၢ်လွဲ, ပအိၣ်စ့ၢ်ကီးဒီး သရၣ်ဒိၣ် Doctor သ့ရွှ့, လံာ်စီဆှံကၠိသရၣ်သရၣ်မုၣ်သ့ၣ်တဖၣ်, အဝဲသ့ၣ်မုၢ်သိၣ်လိ ပှၤလၢထူကလုာ်ယွၤကထါ, တဘျီဘျီဒုး ပလီၤတူာ်လီၤကာ်လီၤ. သနာ်က့န့ၣ်န့ၣ် တဘျီဘျီဒုးပလဲၤထီၣ်ဒီးပမၤလိန့ၢ်တၢ်ဒီး ကဲထီၣ်တၢ်ဂံၢ်တၢ်ဘါလၢပဂီၢ်လီၤ. တနံၤညါအံၤန့ၣ်န့ၣ် တၢ်ကစီၣ်လၢယကဟ့ၣ်ခီဟ့ၣ်နီၤလီၤတၢ်န့ၣ်န့ၣ် မ့ၢ်ဒၣ် ပလီၢ်နသး ကွၢ်ဆၢၣ်မဲာ်ဒူဒူ တီတုၤကတၢၢ်. အခီပညီန့ၣ်န့ၣ် ပလီၢ်, ပဘၣ်ပလီၢ်ပသး အခီပညီန့ၣ်န့ၣ် မ့ၢ်ဝဲဒၣ် လၢပကပိာ်ကပၤ တၢ်လၢကဟဲဘၣ်ပှၤ, တၢ်လၢကဟဲမၤတမုာ်ပှၤ, တၢ်လၢကဟဲမၤလီၤဆံးလီၤစှၤ တၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်န့ၣ် တၢ်လၢကမၤဘၣ်ဒိပှၤ ကမၤဟးဂီၤ ပတၢ်ကရၢကရိဝဲစ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤ ဒ်သိးအသုတကဲထီၣ်တဂ့ၤအဂီၢ်န့ၣ်န့ၣ် ထီဘိန့ၣ်န့ၣ် ပဘၣ်ပလီၢ်ပသးလီၤ. ဒီးဒ်န့ၣ်အသိး ပအိၣ်စ့ၢ်ကီးဒီးတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ကိၢ်တၢ်ဂီၤ လၢပစိၤပဆၢပကတီၢ်လီၤ. တၢ်သ့ၣ်တဖၣ်အံၤစ့ၢ်ကီးန့ၣ်န့ၣ် ပထံၣ်ဘၣ်လၢ ပကဘၣ်ကွၢ်ဆၢၣ်မဲာ်အီၤဒူဒူစ့ၢ်ကီးန့ၣ်လီၤ. တၢ်ဝဲအံၤဒုး တၢ်တမိၣ်ကွၢ်သး အဝဲသ့ၣ်မုာ်ဘၣ်. အဝဲအံၤစ့ၢ်ကီးတန့ၢ်ဘၣ်မး ပဘၣ်ကွၢ်ဆၢၣ်မဲာ်ဒူဒူစ့ၢ်ကီးလီၤ. လၢခံတခါန့ၣ်မ့ၢ်ဝဲဒၣ်တီတုၤကတၢၢ်လီၤ. ပကအိၣ်မူ ပကဒံဝံၤဒံဝီၤ လၢန့ၣ်ဂ့ၤ လၢအံၤဂ့ၤ ဒီးပလုာ်ပိာ်ထွဲတခါဝံၤတခါလၢခံကတၢၢ်ဒီး အစံၣ်တဲၤတဲလီၤတၢ် တဲဝဲဒၣ်စ့ၢ်ကီးလၢ တၢ်ကလီကလီမ့ၢ်တၢ်ကလီကလီလီၤ. တၢ်ခဲလၢာ်န့ၣ်န့ၣ် လၢခံကတၢၢ်ဒီး မ့ၢ်တၢ်ကလီကလီလီၤ. ပှၤကညီအသးမ့ၢ်ယွၤအမ့ၣ်အူဒၢလီၤ. ပှၤကညီအသူၣ်အသး ပှၤကညီအသးမ့ၢ် ကစၢ်ယွၤအမ့ၣ်အူဒၢလီၤ. ဟးချုးတၢ်ခံးသူလၢကကပီၤထီၣ်တၢ်အဂီၢ်လီၤ. ကတိၤဒိအဆၢဒိၣ် 20 ဆၢဖိ 27, မ့မ့ၢ်ဘၣ်တဲန့ၣ်န့ၣ် ပှၤကညီတဂၤ ဒ်သိးကကပီၤထီၣ်အဂီၢ်, ဒ်သိးကမ့ၢ်ပှၤလၢအကဲဘျုးကဲဖှိၣ်အဂီၢ်န့ၣ်န့ၣ် ပှၤကညီအသးအံၤန့ၣ်န့ၣ် ကစၢ်ယွၤကဘၣ်အိၣ်လၢအပူၤ, ဒီးတုၤမ့ၢ်ကစၢ်ယွၤအိၣ်လၢအပူၤဒီး ယွၤအသးစီဆှံမ့ၢ်အိၣ်လၢအပူၤဒီး ကမၤတၢ်ဒိၣ်ဒိၣ်မုၢ်မုၢ်လၢကစၢ်အတၢ်ဖံးတၢ်မၤအပူၤ လၢပှၤဂီၢ်မုၢ်သ့ၣ်တဖၣ်အဂီၢ်လီၤ. တနံၤညါအံၤန့ၣ်န့ၣ် လံာ်မးသဲအဆၢဒိၣ် 24 အံၤန့ၣ်န့ၣ် တဲဝဲဒၣ်လၢ ပလီၢ်နသး တီတုၤကတၢၢ် ဒီးအိၣ်ကတဲာ်ကတီၤပသးန့ၣ်လီၤ. ပလီၢ်နသးလၢ တၢ်မနုၤမနုၤသ့ၣ်တဖၣ်လဲၣ်. နကဘၣ်တီတုၤအကတၢၢ်လီၤ. လၢခံတခါန့ၣ်န့ၣ် အိၣ်ကတဲာ်ကတီၤနသးတက့ၢ်. ပှၤကညီဖိခွါအံၤ ကဟဲဆၢကတီၢ်ခဲလၢာ်ခဲလၢာ် ပတသ့ၣ်ညါဘၣ်. ကစၢ်ယ့ၣ်ၡူးခရံာ်စံးဝဲဒၣ်, ယရူၤၡလ့ၣ်ဧၢ, ယရူၤၡလ့ၣ်ဧၢ, နဲဒၣ်အံၤ နမၤသံဝံတဖၣ်, ဒီးပှၤလၢတၢ်မၢလီၤအီၤ ဆူနအိၣ်တဖၣ်န့ၣ်န့ၣ် နကွံာ်အီၤလၢလၢၢ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်, ဒ်စီၤမိၣ်ပှၢ် ဒူအိၣ်ဖှိၣ်အဖိ လၢဒံးဆ့လးအသိးန့ၣ်န့ၣ်, တၢ်မိၣ်ဒူအိၣ်ဖှိၣ်ဘၣ်ယသးလၢနဖိတဖၣ်အဘျီဆံးအါလဲၣ်. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ကစၢ်ယွၤဆှၢလီၤကစၢ်ယ့ၣ်ၡူးခရံာ်, ဒီးအဝဲဟဲအိၣ်မူဝဲ ဒ်သးစီဆှံနဲၣ်အီၤကျဲအသိး ဒီးအိၣ်မူဝဲ, ဒီးတုၤဒၣ်လဲာ် တၢ်လၢအတကြၢးကဲထီၣ်တၢ်, တၢ်လၢအတတီတလိၤသ့ၣ်တဖၣ် အဝဲဟဲဒီးမၤတီမၤလိၤစ့ၢ်ကီးန့ၣ်လီၤ. အဝဲတဲဝဲဒၣ်လၢ ယစံးဘၣ်တဲဘၣ်သုတီတီအံၤ, လၢၢ်လၢလၢၢ်အဖီခိၣ်လၢ တၢ်တပာ်လီၤ, တၢ်တမၤလီၤပှီၢ်ဘၣ်န့ၣ် တၢ်တပာ်လီၤတဲာ်ဘၣ်ဖဲအံၤနီတဖျၢၣ်ဘၣ်. ငါတဲန့ၣ်န့ၣ် လၢကစၢ်ယ့ၣ်ၡူးခရံာ်, လၢကစၢ်ယ့ၣ်ၡူးခရံာ်န့ၣ်န့ၣ် အတၢ်ဟဲသူၣ်လီၤအသးအံၤန့ၣ်န့ၣ် တၢ်အဂၤဟဲသူၣ်လီၤတသ့ဘၣ်. အခဲအံၤန့ၣ်န့ၣ် တၢတခါ, တၢ်နီၤဖးတၢ, ပလီၢ်နသးလၢ, ပလီၢ်နသးလၢဝံအဘျၣ်သရၣ်အဘျၣ်, ပလီၢ်နသးလၢဝံအဘျၣ်သရၣ်အဘျၣ်. ပမ့ၢ်ဘၣ်တဲန့ၣ်န့ၣ် မးသဲအဆၢဒိၣ် 24 အပူၤန့ၣ်န့ၣ် ပာ်ဖျါထီၣ်ဝဲဒၣ်, ပှၤသူတလီန့ၢ်သုတဂ့ၤ, ပလီၢ်သုသးတက့ၢ်. ပှၤကဟဲလၢအဝဲအမံၤ, ယဲဒၣ်အံၤယမ့ၢ်ခရံာ်လီၤ. ပမ့ၢ်ဘၣ်တဲန့ၣ်န့ၣ် ယမ့ၢ်ခရံာ်လီၤန့ၣ်န့ၣ် ပှၤဟဲဒီးတဲဝဲသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပကထံၣ်ဘၣ်ပှၤသ့ၣ်တဖၣ်အံၤန့ၣ်န့ၣ် Jim Jones သ့ၣ်တဖၣ်, Sun Myung Moon သ့ၣ်တဖၣ်, David Koresh သ့ၣ်တဖၣ်န့ၣ်န့ၣ် အဝဲသ့ၣ်မူ မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်မူ မ့ၢ်တၢ်လၢပကဘၣ်ဟးဆှဲးအဝဲသ့ၣ်မူအကျဲန့ၣ်လီၤ. အဝဲသ့ၣ်မူအတၢ်သိၣ်တၢ်သီသ့ၣ်တဖၣ်အံၤ မ့ၢ်ဝဲဒၣ်တၢ်ဆၢကမၣ်တၢ်လီၤ. ဝံအဘျၣ်သရၣ်အဘျၣ်သ့ၣ်တဖၣ်အံၤ အဝဲသ့ၣ်မူ မ့ၢ်ပှၤသ့ၣ်တဖၣ်လၢအလီအီၣ်တၢ်, ဒီးအဝဲသ့ၣ်မူထီဘိန့ၣ်န့ၣ် တီၣ်ထီၣ်တၢ်လၢအမၤဝဲတသ့သ့ၣ်တဖၣ် ဆူပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးလၢခံတခါန့ၣ်န့ၣ် တၢ်ဒုးသုးဒုးသံၣ်အကစီၣ်, တၢ်ကထီဒုၣ်ထီဒါလိာ်သး, ဘီမုၢ်တဘီမုၢ်ဒီးတဘီမုၢ်, ကလုာ်တကလုာ်ဒီးတကလုာ်န့ၣ်န့ၣ် ပကနၢ်ဟူဘၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် အဝဲအံၤ ပကနၢ်ဟူဘၣ်ပဝဲလီၤ. လၢခံတခါန့ၣ်န့ၣ် တၢ်ဆါသံသရိာ် ကဟဲဘၣ်လီၤ. တၢ်ဆါသံသရိာ်အံၤန့ၣ်န့ၣ် ပတနါစိၤထံၣ်ပူၤ လၢပမိၢ်ပပၢ်ပဖံပဖုရၢ ပဖံပဖုရၢအစိၤခါန့ၣ်န့ၣ် အဝဲသ့ၣ်မူတဲဒၣ်လၢ ပလံးယောဂၤ ပှၤသံအါယံၤ, ဒီးလၢခံန့ၣ်န့ၣ် ပတထံၣ်ဒဲးဆီဘၣ်, ပထံၣ်ဘူၣ်ဒၣ်နၤက့ၤ ဘိတၢ်ဖိလီၤ. ဘၣ်ဆၣ်လၢခံကတၢၢ်ဒီး ပဟဲထံၣ်ဘၣ်ဖဲ COVID အဆၢကတီၢ်န့ၣ်လီၤ. တၢ်ဆါသံသရိာ်တခါစ့ၢ်ကီးလီၤ. ယဲၢ်ခါတခါန့ၣ်န့ၣ် ဟီၣ်ခိၣ်ကဃုဝးဆဲးဆိဝဲလီၤ. တၢ်ပနီၣ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်မၤကွၢ်, ဘၣ်သ့ၣ်သ့ၣ်န့ၣ် ကမ့ၢ်တၢ်မၤကွၢ်ပှၤ လၢပကအိၣ်မူ လၢပကစၢ်အပူၤ ဒီးပကတီလၢပကစၢ်အပူၤအဂီၢ်န့ၣ်လီၤ. ဒီးလၢခံတခါန့ၣ်န့ၣ် တုၤနုၤတစု ပှၤကဟ့ၣ်လီၤသုဆူတၢ်နးတၢ်ဖှီၣ်အပူၤ, ဒီးသုကဘၣ်တၢ်မၤသံသုလီၤ. ဒီးကယဲၢ်ပှၤကလုာ်ခဲလၢာ်ကသးဟ့သုလၢယမံၤအဃိလီၤ. ပှၤအသးတဟးဂီၤဝဲအါဂၤအိၣ်ဝဲလီၤ. ကသးဟ့လိာ်သး, ပှၤန့ၣ်န့ၣ် လီၤသးဟ့အီၤ, မၤတရီတပါပထံဖိကီၢ်ဖိ, ပှၤတဂၤန့ၣ်န့ၣ် မၤပဟံၣ်ဖိဃီဖိဒ်အံၤလီၤ, လီၤသးဟ့လီၤ. ဝံအဘျၣ်သရၣ်ဘျၣ်ကအိၣ်ထီၣ်လီၤ. အဝဲဒၣ်ကဖျါရောင်သွေးဆောင်ပှၤ အမျိုးမျိုးလီၤ. လၢပကစူၢ်က့ၤနာ်က့ၤအီၤ, ပကစူၢ်က့ၤနာ်က့ၤ ဒ်အဝဲတၢ်တဲပှၤအသိးလီၤ. လၢခံတခါ ကလီန့ၢ်ပှၤကညီ, အဝဲတုၤမ့ၢ်အအဲၣ်ဒိးပှၤန့ၣ်န့ၣ် အဝဲကလီပှၤလီၤ. လၢခံတခါန့ၣ်န့ၣ် ပှၤအါဂၤ အတၢ်အဲၣ်တၢ်ကွံကစှၤလီၤဝဲလီၤ. လၢပသိးပကျါန့ၣ်န့ၣ်စ့ၢ်ကီး တဂၤဒီးတဂၤ ပတၢ်အဲၣ်လီၤသကိးပသးအံၤ ပထံၣ်ဘၣ်လၢတအါ ဖဲန့ၣ် အသူတလီၤစှၤတဂ့ၤန့ၣ်လီၤ. ပှၤလၢအတစူၢ်က့ၤနာ်က့ၤ ကစၢ်သ့ၣ်တဖၣ်အပူၤန့ၣ်န့ၣ် အဝဲသ့ၣ်မူအတၢ်ရ့လိာ်ဘၣ်ထွဲဒီးပှၤခရံာ်ဖိတဒ်သိးသိးဘၣ်. ပှၤခရံာ်ဖိန့ၣ်န့ၣ် အိၣ်ဒီးတၢ်ရ့လိာ်ဘၣ်ထွဲလိာ်သးတဂၤဒီးတဂၤ, ဒီးမ့ၢ်တဲန့ၣ်န့ၣ် မၤစၢၤလိာ်သကိးသးသ့ၣ်တဖၣ်အံၤ အလုၢ်အလၢ်အိၣ်ဝဲ အထူသနူအိၣ်ဝဲ အသိးန့ၣ်န့ၣ် တၢ်သ့ၣ်တဖၣ်အံၤဒုး တအါလၢပှၤခရံာ်ဖိဘၣ်. ဘၣ်ဆၣ်မ့ၢ်ကဲန့ၣ်န့ၣ် ပှၤခရံာ်ဖိမ့ၢ်အၢန့ၣ်န့ၣ် အၢနၤဒ်ဒ် ပှၤဂၤလီၤ. ပှၤအါဂၤအတၢ်အဲၣ်တၢ်ကွံကလီၤစှၤဝဲလီၤ. ပှၤခရံာ်ဖိ အတၢ်အဲၣ်တၢ်ကွံကလီၤစှၤဝဲစ့ၢ်ကီးဧါ. အဃိန့ၣ်န့ၣ် ပဘၣ်ပလီၢ်ပသးလၢတၢ်သ့ၣ်တဖၣ်အံၤန့ၣ်လီၤ. မးသဲအဆၢဒိၣ် 24 အဆၢဖိ 9 တုၤလၢ 13 အပူၤန့ၣ်န့ၣ်, 12 အပူၤန့ၣ်န့ၣ် တၢ်သ့ၣ်တဖၣ်အံၤ ပကဘၣ်ပလီၢ်ပသးန့ၣ်လီၤ. လၢပတၢ်အိၣ်မူပူၤ တၢ်ပလီၢ်ပဒီဂ့ၤဝဲဒၣ်လီၤ. လၢပကဘၣ်အိၣ်မူခါဆူညါ ဒီးပကကဲဘျုးကဲဖှိၣ်လၢယွၤအဘီအမုၢ်န့ၣ်လီၤ. တၢ်နီၤဖးခံခါတခါန့ၣ်န့ၣ် မ့ၢ်ဝဲဒၣ် တၢ်နးတၢ်ဖှီၣ် တၢ်ဘၣ်ယိၣ်သ့ၣ်တဖၣ် ဒီးတၢ်မၤသံ ဒီးတၢ်သးဟ့သ့ၣ်တဖၣ်အံၤ ပကတူၢ်ဘၣ်အီၤ ဒီးပကကွၢ်ဆၢၣ်မဲာ်အီၤဒူဒူန့ၣ်လီၤ. အခီပညီန့ၣ်န့ၣ် တၢ်နးတၢ်ဖှီၣ်ကဘၣ်ပှၤ ဒီးပကကွၢ်ဆၢၣ်မဲာ်တၢ်ဒူဒူန့ၣ်လီၤ. တၢ်နီၤဖးခံခါတခါန့ၣ်န့ၣ် ပကကွၢ်ဆၢၣ်မဲာ်တၢ်နးတၢ်ဖှီၣ်ဒူဒူဒ်လဲၣ်. အဃိန့ၣ်န့ၣ် ပကမၤလိသကိး ပကမၤလိသကိး လၢညါပှၤစီဆှံသ့ၣ်တဖၣ်အတၢ်အိၣ်မူန့ၣ်လီၤ. Cornelius Tacitus ရိမ့ၤပှၤကူၣ်ဘၣ်ကူၣ်သ့တဂၤ, Tacitus ရိမ့ၤပှၤကူၣ်ဘၣ်ကူၣ်သ့ historian တဂၤ, တၢ်စံၣ်စိၤတဲစိၤအပှၤကူၣ်ဘၣ်ကူၣ်သ့တဂၤ, အဝဲ AD တုၤလၢ AD 55 တုၤလၢ AD 120 န့ၣ်န့ၣ် အဝဲအိၣ်မူဝဲ, ဒီးအဝဲ မၤတဲန့ၣ်န့ၣ် Nero အစိၤ Trajan အပၢတၢ်အစိၤန့ၣ်န့ၣ် အဝဲချုးန့ၢ်ဝဲ, ဒီးအဝဲတဲဝဲဒၣ်လၢ အဝဲပှၤခရံာ်ဖိအဂ့ၢ်, တဲဝဲပှၤခရံာ်ဖိအဂ့ၢ်လၢမ့ၢ် လၢထံဖိကီၢ်ဖိအဂီၢ် တၢ်နီၣ်တၢ်ဘျး, အခီပညီန့ၣ်န့ၣ် ပှၤရိမ့ၤထံဖိကီၢ်ဖိအဂီၢ် မဲာ်ရှုပ်နားရှုပ် မျက်စိနောက်စရာ ပှၤလၢအကဲထီၣ်တၢ်တဖုအံၤန့ၣ်န့ၣ် မ့ၢ်ဝဲဒၣ်ပှၤခရံာ်ဖိန့ၣ်လီၤ. ပှၤခရံာ်ဖိဘၣ်တၢ်ကိးအီၤလၢရိမ့ၤထံဖိကီၢ်ဖိ, ကဲထီၣ်တၢ်မဲာ်ရှုပ်နားရှုပ်, ဒီးကဲထီၣ်ဝဲဒၣ်လၢအ class hated, အခီပညီန့ၣ်န့ၣ် လူတန်းစားတရပ်လၢ လူတန်းစားတရပ်လၢ အဲဒီလူတန်းစား သိပ်မုန်းဖို့ကောင်းတယ်, အ class ဝဲန့ၣ် အဝဲသ့ၣ်န့ၣ်န့ၣ် ဘၣ်တၢ်စးထီၣ်လၢ အဝဲဒ် အဝဲသ့ၣ်မူလၢညါကိးဝဲအသိးန့ၣ်န့ၣ် Christus, Christus အခီပညီန့ၣ် Christus န့ၣ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. တူၢ်တၢ်နးတၢ်ဖှီၣ်လၢတၢ်ကမၣ်ဒိၣ်ဝဲမုာ်ဝဲ ဖဲ Tiberius အစိၤ ဘၣ်တၢ်မၤသံအီၤလၢစီၤပံလး, တၢ်အံၤန့ၣ်န့ၣ် မ့ၢ်တၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်လီၤ. လၢပှၤရိမ့ၤဖိအဂီၢ်စ့ၢ်ကီး, လၢပှၤခရံာ်ဖိအဂီၢ်စ့ၢ်ကီးလီၤ. အဝဲတဲဝဲဒၣ်လၢတၢ်ဘူၣ်တၢ်ဘါအသီန့ၣ်န့ၣ် မ့ၢ်မုၣ်ကီၤလံၢ်လီၤ. ဒီးမ့ၢ်တၢ်လီၤပျံၤလီၤဖုး, မ့ၢ်တၢ်သအူၣ်သပီၤလီၤ. အခီပညီန့ၣ်န့ၣ် ပှၤခရံာ်ဖိ ဖဲစိၤဆၢကတီၢ်န့ၣ်န့ၣ် လၢပှၤဂၤအဂီၢ်န့ၣ်န့ၣ် လၢရိမ့ၤအထံဖိကီၢ်ဖိအဂီၢ်န့ၣ်န့ၣ် မဲာ်ရှုပ်နားရှုပ်လီၤ. မျက်စိနောက်စရာဖြစ်တယ်, မုန်းဖို့ကောင်းတဲ့လူမျိုးတစ်စုဖြစ်တယ်. တဆံတဂၤန့ၣ်န့ၣ် Octavius, Octavius အဝဲစ့ၢ်ကီးန့ၣ်န့ၣ် တဲဝဲဒၣ် ပှၤခရံာ်ဖိတဆၢန့ၣ်န့ၣ် အဝဲသ့ၣ်မူန့ၣ်န့ၣ် မၤလီၤန့ၢ်တၢ်, ဒီးဒ်သိးပှၤတပာ်သူၣ်ပာ်သး, ဒ်သိးပှၤတပာ်သူၣ်ပာ်သးဘၣ်အဂီၢ်န့ၣ်န့ၣ် အဝဲသ့ၣ်မူလီၤန့ၢ်တၢ်, ဒီးအဝဲသ့ၣ်မူမၤသးဒ်သိး ဒူအီၣ်ကးထံၣ်ဃာ်ပှၤအဖိလၢတၢ်ညၣ်, ဒီးခဲသူခဲဂီၤပှၤအလုၢ်အလၢ်ထူသနူန့ၣ်လီၤ. အဝဲတဲဝဲဒၣ်ဒ်န့ၣ်လီၤ. စွပ်စွဲပှၤခရံာ်ဖိသ့ၣ်တဖၣ်, ဖိသၣ်သ့ၣ်တဖၣ်ဘၣ်တၢ်မၤသံအီၤလၢပှၤသးစၢ်ပျဲၢ်ဘီၣ်သ့ၣ်တဖၣ်လီၤ. အခီပညီန့ၣ်န့ၣ် ပှၤသးစၢ် ပှၤတဒိၣ်ထူၣ်ကိၣ်ပှဲၤတဂၤန့ၣ်န့ၣ် မၤသံဖိသၣ်. အခီပညီန့ၣ်န့ၣ် သူတို့ အဝဲသ့ၣ်မူတသ့ၣ်ညါတၢ် ဂ့ၤဂ့ၤဒံးဖဲန့ၣ် မၤသံပှၤဖိသၣ်, အတၢ်သ့ၣ်ညါတထီၣ်ဘၣ်ဖဲန့ၣ် မၤတၢ်အီၤနီၤ, မၤသံတၢ်. ဒီးမ့ၢ်ဘၣ်တဲန့ၣ်န့ၣ် အဝဲသ့ၣ်မူ သးသူတၢ်လီၤဘၣ်ယိၣ် တၢ်လီၤပျံၤလီၤဖုး, အဝဲသ့ၣ်မူလ့ၣ်ဝဲတၢ်သွံၣ်, ဒီးလၢတၢ်သူၣ်ဆူၣ်သးဆူၣ်ပူၤန့ၣ်န့ၣ် ဒီးတဲာ်အစုအခီၣ်သ့ၣ်တဖၣ်လီၤ. အခီပညီန့ၣ်န့ၣ် ပှၤခရံာ်ဖိသ့ၣ်တဖၣ်ဖဲစိၤဆၢကတီၢ်န့ၣ်န့ၣ် အဝဲသ့ၣ်မူအီတၢ်သွံၣ် ဒ်မ့ၢ်ကစၢ်ယ့ၣ်ၡူးခရံာ်အသွံၣ်, ဒီးအီၣ်နီၢ်ခိ ဒ်မ့ၢ်တၢ်ညၣ်, မ့ၢ်ဘၣ်တဲန့ၣ်န့ၣ် အိၣ်ဒၣ်တၢ်အီၣ်ကိၣ်အီစပံးထံန့ၣ်လီၤ. အဝဲသ့ၣ်မူအတၢ်စူၢ်တၢ်နာ်တခီန့ၣ်န့ၣ် ကစၢ်ယ့ၣ်ၡူးခရံာ်အသွံၣ်လၢဘၣ်တၢ်ဒိလီၤလၢစပံးထံန့ၣ်န့ၣ် တုၤမ့ၢ်ပပာ်စီဆှံန့ၣ် ကဲထီၣ်ကစၢ်ယ့ၣ်ၡူးခရံာ်အသွံၣ်နီၢ်နီၢ် အဃိပအိၣ်အီၤ ဒီးကဲထီၣ်တၢ်လၢ ပှၤသ့ၣ်တဖၣ်အံၤ လၢပှၤရိမ့ၤဖိအဂီၢ်န့ၣ်န့ၣ် ကဲထီၣ်ပှၤသ့ၣ်တဖၣ်အံၤ အိတၢ်သွံၣ်လီၤ, လ့ၣ်တၢ်သွံၣ်လီၤ, အီၣ်တၢ်အညၣ်လီၤ. တုၤမ့ၢ်ပှၤခရံာ်ဖိမ့ၢ်ပာ်စီဆှံကိၣ်န့ၣ်န့ၣ် ကဲထီၣ်တၢ် ဒ်တၢ်ညၣ်အသိးနီၢ်နီၢ် အဝဲသ့ၣ်မူပာ်ဝဲဒ်န့ၣ်အသိးန့ၣ်န့ၣ် ပှၤရိမ့ၤဖိဆိကမိၣ်ဝဲဒၣ်လၢပှၤသ့ၣ်တဖၣ်အံၤ အတၢ်စူၢ်တၢ်နာ်အစွန်းရောက်န့ၣ်လီၤ. ဒီးလၢခံ Bithynia ဖဲ Trajan အဘီအမုၢ် AD 111 န့ၣ်န့ၣ် အဝဲဘၣ်ယိၣ်ဝဲ ဒီးတဲဝဲဒၣ်ဒ်လဲၣ်, အဝဲအမံၤမ့ၢ်ဝဲဒၣ် Pliny the Younger, Pliny the Younger. ပှၤအသးနံၣ်လါခဲလၢာ် ဒီးပှၤအကလုာ်တဖၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ အဝဲသ့ၣ်မုၢ်ခဲလၢာ်န့ၣ်န့ၣ် ဘၣ်တၢ်လီန့ၢ်အီၤလၢ တၢ်ဘၣ်ယိၣ်ဘၣ်ဘီ တၢ်မၤတဲန့ၣ်န့ၣ် စိတ်ပူဖို့ကောင်းတဲ့ အခြေအနေပေါ့နော်။ အဝဲသ့ၣ်မုၢ်လီၤဘၣ်ယိၣ်လီၤ. ဘၣ်တၢ်လီန့ၢ်အီၤလၢပှၤခရံာ်ဖိလီၤ. အဃိန့ၣ်န့ၣ် အစွန်းရောက် တၢ်စူၢ်တၢ်နာ် ပြံထီၣ်ပြါထီၣ်အံၤ မၤတဲန့ၣ်န့ၣ် ဘၣ်ကူဘၣ်ဂာ်ဝဲလံ ဒ်တၢ်ဆါသံသတြိာ် ဘၣ်ကူဘၣ်ဂာ်အသိးန့ၣ်လီၤ. ပှၤခရံာ်ဖိအတၢ်စူၢ်တၢ်နာ်အံၤ ပြါထီၣ်လံ ဒီးဘၣ်ကူဘၣ်ဂာ်လံ. တၢ်သ့ၣ်တဖၣ်အံၤန့ၣ်န့ၣ် တမ့ၢ်ထဲလၢဝ့ၢ်ပူၤဘၣ်, တုၤဒၣ်လၢဒူသဝီသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် အဝဲတဲဝဲဒၣ်လၢ ယပလၢၢ်ဘၣ်လၢ တၢ်အံၤကဘၣ်အိၣ်ကတီၢ်လံန့ၣ်လီၤ. ပှၤခရံာ်ဖိအတၢ်စူၢ်တၢ်နာ်အံၤ ကဘၣ်အိၣ်ကတီၢ်လီၤ. မ့ၢ်တအိၣ်ကတီၢ်တန့ၢ်ဘၣ်. အဃိန့ၣ်န့ၣ် အဝဲသ့ၣ်မုၢ်အပဒိၣ်ရၢန့ၣ်န့ၣ် ပှၤရိမ့ၤန့ၣ်န့ၣ် လူၤမၤအၢမၤသီ မၤတရီတပါပှၤခရံာ်ဖိန့ၣ်လီၤ. လၢတၢ်ဂ့ၢ်သ့ၣ်တဖၣ်အံၤအဃိန့ၣ်န့ၣ် ပှၤခရံာ်ဖိမ့ၢ်ပှၤသ့ၣ်တဖၣ်လၢ ပှၤအဲၣ်ဒိးမၤသံအီၤလီၤ. ပှၤအဲၣ်ဒိးဖျးကွံာ်အီၤန့ၣ်လီၤ. Justin Martyr လၢ AD 150 မ့ၢ်ပှၤကွဲးလံာ်တဂၤ, ပှၤကွဲးလံာ်မံၤဟူသၣ်ဖျါတဂၤ, ပှၤကျိာ်ထံလံာ်စီဆှံတဂၤ, ပှၤအါဂၤဆီတလဲအသးလၢတၢ်စုဆူၣ်ခီၣ်တဃာ်အပူၤ, ဒီးစိရိၤတၢ်မၤနၢၤမၤဃၣ်တၢ်အပူၤဒီး လဲၤခီဖျိမၤနၢၤဝဲဒၣ် ခီဖျိခရံာ်ဖိအတၢ်အိၣ်သးလၢအဃၢၤဝးဝး. အခီပညီန့ၣ်န့ၣ် ပှၤသ့ၣ်တဖၣ်အံၤ လၢအဝဲသ့ၣ်မုၢ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်အ့ၣ် ဘၣ်တၢ်အ့ၣ်သံအီၤလၢထွံၣ်, ဘၣ်တၢ်အ့ၣ်သံအီၤလၢဆ့ယုၢ်, ဘၣ်တၢ်ဘျၢၣ်အီၤလၢပနၢ်, တၢ်သ့ၣ်တဖၣ်အံၤန့ၣ်န့ၣ် ပှၤခရံာ်ဖိတူၢ်ဘၣ်ဝဲအသိးန့ၣ်န့ၣ် အဝဲသ့ၣ်မုၢ်အဃၢၤဝးဝး ပှၤလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ်န့ၣ် အဝဲသ့ၣ်မုၢ်ထံၣ်ဘၣ်ဝဲ အဝဲသ့ၣ်မုၢ်အတၢ်အိၣ်သးလီၤ. အတၢ်အိၣ်သးဒိၣ်ဒိၣ်မုၢ်မုၢ်လၢပှၤလၢအလဲၤတၢ်ဒီးခရံာ်ဖိတဖၣ်န့ၣ်န့ၣ် လၢတၢ်မ့ၢ်တၢ်တီပူၤ ပှၤခရံာ်ဖိသ့ၣ်တဖၣ် အဝဲသ့ၣ်မုၢ်ဃုထၢတၢ်မ့ၢ်တၢ်တီအပူၤတဘျီဒီး အဝဲသ့ၣ်မုၢ် လၢခံကတၢၢ်န့ၣ်န့ၣ် တၢ်လဲၤထီၣ် တၢ်ဒိၣ်ထီၣ်အါထီၣ်ဝဲန့ၣ်လီၤ. ပမ့ၢ်ကွၢ်က့ၤန့ၣ်န့ၣ် လၢမုၢ်ကျိၤဝဲၤကွာ်စ့ၢ်ကီးန့ၣ်န့ၣ် စံးဘှါယ့တခီစ့ၢ်ကီးန့ၣ်န့ၣ် ဘၣ်ဒိဘၣ်ထံးထံကီၢ်စ့ၢ်ကီးလီၤ. တုၤမ့ၢ်ပှၤစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်တဘျီဒီး အဝဲသ့ၣ်မုၢ်စူးကွံာ်ညိကွံာ်, အဝဲသ့ၣ်မုၢ်စူးကွံာ်ညိကွံာ် အတၢ်ဘါတၢ်ဂီၤတၢ်ဖီၣ် တၢ်လုၢ်ထီၣ်ပာ်ထီၣ်တၢ်သ့ၣ်တဖၣ်, တုၤမ့ၢ်အဝဲသ့ၣ်မုၢ်ပာ်ပတုာ်ကွံာ် တလုၢ်ထီၣ်ပာ်ထီၣ် တၢ်ဖိတၢ်လံၤလၢၤဘၣ်, တလုၢ်ထီၣ်ပာ်ထီၣ် တၢ်လုၢ်အတၢ်ပီးတၢ်လၢၤဘၣ်အဃိန့ၣ်န့ၣ် ပှၤလၢအဆါတၢ်သ့ၣ်တဖၣ်စ့ၢ်ကီးဘၣ်ဒိဘၣ်ထံးလီၤ. ဒီးဖဲန့ၣ်စ့ၢ်ကီး ပှၤသးဟ့ပှၤခရံာ်ဖိစ့ၢ်ကီးလီၤ. မ့ၢ်ဘၣ်တဲန့ၣ်န့ၣ် ဖဲစိၤဆၢကတီၢ်န့ၣ်န့ၣ် ပှၤခရံာ်ဖိဘၣ်တၢ်မၤအၢမၤနးအီၤဒ်သိးဒၣ် ဒ်ပှၤဃုာ်တၢ်ဘျးတၢ် တမျိးတမျာ်သ့ၣ်တဖၣ်အသိးန့ၣ်လီၤ. ပှၤခရံာ်ဖိဘၣ်တၢ်ပာ်ပနီၣ်အီၤလၢ ပှၤအသးတတီဒီးစီၤပၤ emperor လီၤ. ဖဲန့ၣ်န့ၣ် မ့ၢ်ဘၣ်တဲ emperor အိၣ်ဝဲ, emperor န့ၣ် နဘၣ်ဘါအီၤလီၤ. နမ့ၢ်တဘါအီၤန့ၣ်န့ၣ် emperor န့ၣ်န့ၣ် မ့ၢ်ဘၣ်တဲန့ၣ် စီၤပၤန့ၣ်န့ၣ် အိၣ်လၢနၤအဃိန့ၣ်န့ၣ် နကဘၣ်ဘါအီၤ, နကဘၣ်ဃ့တၢ်လၢအဂီၢ်, နကဘၣ်ဃ့န့ၢ်တၢ်လၢနဂီၢ်လၢ emperor အအိၣ်. ဘၣ်ဆၣ်မ့ၢ်ကဲန့ၣ်န့ၣ် ပှၤခရံာ်ဖိဖဲန့ၣ်စိၤန့ၣ်န့ၣ် အဝဲသ့ၣ်မုၢ်တဃ့ဘါထုကဖၣ်တၢ်, တဘါစ့ၢ်ကီး emperor စီၤပၤဘၣ်အဃိန့ၣ်န့ၣ် အဝဲသ့ၣ်မုၢ် ပှၤကိးအီၤလၢ ပှၤလၢအသးတတီသ့ၣ်တဖၣ်, ပှၤလၢတတီဒီးအထံအကီၢ်အပှၤကလုာ်န့ၣ်လီၤ. ဖဲစိၤဆၢကတီၢ်န့ၣ် ပှၤခရံာ်ဖိသ့ၣ်တဖၣ်အံၤန့ၣ်န့ၣ် အဝဲသ့ၣ်မုၢ်ဝဲပာ်အသးလၢသးခုဝဲ, သးခုဝဲလၢဖဲလၢမ့ၣ်အူအီၣ်မ့ၢ်ဂ့ၤ, တၢ်သၣ်ဝံၤလီၤဒိအိၣ်ထီၣ်မ့ၢ်ဂ့ၤ, တၢ်ဆါသံသတြိာ်အိၣ်ထီၣ်မ့ၢ်ဂ့ၤ, ဟီၣ်ခိၣ်ဟူးဝးမ့ၢ်ဂ့ၤန့ၣ် ပှၤခရံာ်ဖိသးခု, ဘၣ်မနုၤအဃိသးခုလဲၣ်န့ၣ်န့ၣ် တၢ်မၤအၢမၤနးအိၣ်ထီၣ်လ့ၤလ့ၤ, ပှၤခရံာ်ဖိသးခုလ့ၤလ့ၤ, တၢ်မၤတဲန့ၣ်န့ၣ် တၢ်ဘၣ်တမံၤမံၤ, မ့ၣ်အူအီၣ် တၢ်သၣ်ဝံၤ တၢ်ဆါသံသတြိာ်လီၤလ့ၤလ့ၤ, ပှၤခရံာ်ဖိသးခုလ့ၤလ့ၤန့ၣ် ဘၣ်မနုၤအဃိလဲၣ်န့ၣ်န့ၣ် မ့ၢ်ဝဲဒၣ် ပှၤသ့ၣ်တဖၣ်အံၤန့ၣ်န့ၣ် ကစၢ်ယွၤစံၣ်ညီၣ်အီၤလီၤ. ကစၢ်ယွၤစံၣ်ညီၣ်အီၤလီၤ. အဃိန့ၣ်န့ၣ် ပှၤခရံာ်ဖိ ထံၣ်ပာ်အသးဒ်န့ၣ်ဘၣ်နီၤ, အဝဲသ့ၣ်မူဆိကမိၣ်ဝဲဒ်န့ၣ်လီၤ. ဒီးမ့ၢ်ဘၣ်တဲန့ၣ်န့ၣ် ပှၤခရံာ်ဖိပာ်သူၣ်ပာ်သးဝဲဒၣ်လၢနမ့ၢ်ကွံာ်အီၤ, အခီပညီန့ၣ်န့ၣ် နမ့ၢ်ကွံာ်အီၤလၢတၢ်တမံၤမံၤဒီး တၢ်တမံၤမံၤဝဲန့ၣ်န့ၣ် ဟဲက့ၤဘၣ်နၤအစၢ်မ့ၢ်ဘၣ်နီၤ. အခီပညီန့ၣ်န့ၣ် ပစ္စည်းတခါလၢအဝဲ တုံ့ပြန်မှုအိၣ် နကွံာ်လီၤလၢအဝဲအအိၣ်မ့ၢ်တုၤဒီးဟဲက့ၤဆူနအိၣ် အစၢ်မ့ၢ်ဘၣ်. အန့ၣ်န့ၣ် ပှၤခရံာ်ဖိအတၢ်ပာ်သူၣ်ပာ်သးန့ၣ်န့ၣ် နမ့ၢ်မၤယၤန့ၣ်န့ၣ် နမ့ၢ်ကွံာ်ယၤန့ၣ်န့ၣ် နမ့ၢ်ထိယၤန့ၣ်န့ၣ် ကဘၣ်က့ၤနၤလီၤ. အဝဲန့ၣ်န့ၣ် အတၢ်ပဝဲသ့ၣ်မူပှၤခရံာ်ဖိအတၢ်ပာ်သူၣ်ပာ်သးအိၣ်ဝဲဒ်န့ၣ်လီၤ. အဃိန့ၣ်န့ၣ် လၢခံကတၢၢ်န့ၣ်န့ၣ် ပှၤအမၤအၢမၤနီၣ်အဝဲသ့ၣ်မူ တုၤဒၣ်လဲာ် ဖိမုၣ်က တၢ်အ့ၣ်ဖီအီၤ တၢ်ဖိတၢ်လံၤအ့ၣ်ဖီအီၤ ပှၤၡိသံအီၤလၢမ့ၣ်အူ ဒီးတၢ်ဘျၢၣ်သံအီၤလၢပနၢ်သ့ၣ်တဖၣ်အိၣ်ထီၣ်ဝဲလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်တူၢ်ဘၣ်တၢ်လၢ အဝဲသ့ၣ်မူအတၢ်စူၢ်တၢ်နာ်အပူၤလီၤ. ဒ်န့ၣ်အသိး လၢပတၢ်အိၣ်မူပူၤစ့ၢ်ကီး တၢ်ကွၢ်ဆၢၣ်မဲာ်ဒုးကအိၣ်ဝဲဒၣ်အါမးစ့ၢ်ကီးလီၤ. ပတၢ်ကွၢ်ဆၢၣ်မဲာ်လၢပတၢ်စူၢ်တၢ်နာ် ပတၢ်ကွၢ်ဆၢၣ်မဲာ်လၢ ပတၢ်ကီတၢ်ခဲလၢကျိၣ်စ့ ပတၢ်ဖံးတၢ်မၤအပူၤအဃိ လၢပတၢ်စီဆှံစီဃီ ပတၢ်ဃုထၢပသးသမူအဃိန့ၣ်န့ၣ် မ့ၢ်တဲန့ၣ်န့ၣ် တၢ်သ့ၣ်တဖၣ်အံၤပကဘၣ်ကွၢ်ဆၢၣ်မဲာ်လီၤ. တၢ်သ့ၣ်တဖၣ်အံၤပကဘၣ်ကွၢ်ဆၢၣ်မဲာ်ဒူဒူ လၢပကစၢ်ယ့ၣ်ၡူးခရံာ်အပူၤန့ၣ်လီၤ. လၢခံတခါန့ၣ်န့ၣ် မ့ၢ်ဝဲဒၣ် ဒုးထူၣ်ဖျဲးနသးဒီး ယွၤအတၢ်မၤတၢ်သးခုကစီၣ်တဂ့ၤ. ပှၤခရံာ်ဖိအတၢ်အိၣ်မူန့ၣ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢ အမၤတၢ်သးခုကစီၣ် ယွၤအတၢ်မၤန့ၣ်လီၤ. ပဒုးပူၤဖျဲးပသးလၢ ကစၢ်အတၢ်ဖံးတၢ်မၤတသ့ဘၣ်. ပမ့ၢ်ဘၣ်တဲန့ၣ်န့ၣ် တုၤမ့ၢ်ပဘၣ်ကွၢ်ဆၢၣ်မဲာ်တၢ်ဒီး ငါဒ်တခါဝဲငါလုပ်ရဲတော့မယ်, ဒ်တခါဝဲငါခံတော့မယ်, နောက်တစ်ခါမခံတော့ဘူး. ခီပညီန့ၣ်န့ၣ် ဘၣ်လံ လၢခံတဘျီယတမၤလၢၤ, ဘၣ်လံ ဘၣ်လံ, မၤတကဲလၢၤဘၣ်, မၤတဘူၣ်လၢၤဘၣ်. တၢ်ကီတၢ်ခဲ မ့ၢ်ဘၣ်ပှၤဒ်န့ၣ်န့ၣ် ထီဘိန့ၣ်န့ၣ် ပယၢၤထီၣ်ဒ်န့ၣ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် လၢပတၢ်အိၣ်မူပူၤန့ၣ်န့ၣ် လၢကစၢ်ယွၤအဘီအမုၢ်အဂီၢ်, လၢကစၢ်ယွၤအတၢ်ကဒိၣ်ထီၣ် အတၢ်ဖံးတၢ်မၤကဒိၣ်ထီၣ်လဲၢ်ထီၣ်အဂီၢ်န့ၣ်န့ၣ် ပဝဲသ့ၣ်တဖၣ် ဘၣ်လံဘၣ်လံ မၤတကဲလၢၤဘၣ်ဒီး အဝဲအံၤ ပကဘၣ်ဟးဆှဲးအီၤန့ၣ်လီၤ. မ့မ့ၢ်တခီန့ၣ်န့ၣ် ပကဒုးဒိၣ်ထီၣ်တၢ်ဒီး လၢတၢ်ကွၢ်ဆၢၣ်မဲာ်အပူၤန့ၣ်န့ၣ် ပကဟ့ၣ်ထီၣ်တၢ်အါထီၣ်အါထီၣ်န့ၣ်တက့ၢ်. ပှၤမ့ၢ်သံကွၢ်ပှၤ, ပှၤမ့ၢ်သံကွၢ်ပှၤလၢ ယမၤဆါနါထဲအံၤ ဘၣ်မနုၤနဟဲဒ်လဲၣ်. ယတဲနၤဆါထဲအံၤ, ယတဲဆါနၤထဲအံၤညါ နဟဲဘၣ်မနုၤလဲၣ်. ယတဟ့ၣ်နၤတိၢ်, ယတဟ့ၣ်နၤလမ်းစရိတ်, နကလဲၤနံၤဧါ, နကဟ့ၣ်နံၤဧါတၢ်ကစီၣ်. အဝဲဒၣ်န့ၣ်န့ၣ် တၢ်သံကွၢ်အိၣ်ထီၣ်လၢပတၢ်ဖံးတၢ်မၤအပူၤ, တၢ်ကီတၢ်ခဲအပူၤ, ဒီးပတၢ်အိၣ်မူကွၢ်ဆၢၣ်မဲာ်အပူၤ, တၢ်မၤတမံၤအံၤ မၤဘၣ်ဒိပှၤလီၤ. ပတကြၢးမၤလၢၤဘၣ်. မ့တမ့ၢ်လၢတၢ်စူၢ်တၢ်နာ်, မ့တမ့ၢ်လၢတၢ်မၤဘၣ်ဒိတၢ်စူၢ်တၢ်နာ်န့ၣ်န့ၣ် ပကဘၣ်ဆဲးမၤလီၤ. လၢခံတခါန့ၣ်န့ၣ် မ့ၢ်ဝဲဒၣ် တၢ်နးတၢ်ဖှီၣ်ကဟဲစးထီၣ်အသးဒ်လဲၣ်. ကစၢ်ယ့ၣ်ၡူးခရံာ်စံးဝဲဒၣ် တၢ်လုၢ်ဟံၣ် ကဘၣ်တၢ်မၤဟးဂီၤအီၤစ့ၢ်ကီးလီၤ. တၢ်နးတၢ်ဖှီၣ်အကတီၢ်န့ၣ်န့ၣ် တၢ်သ့ၣ်တဖၣ် တၢ်မနုၤသ့ၣ်တဖၣ်ကကဲထီၣ်လဲၣ်. ဖိမုၣ်ကဒ်လၢထးအတဲအသိးလီၤ. သူၣ်ဂ့ၢ်သးကျိၤအတၢ်လီန့ၢ်ပှၤ, ဝံဘျးသရၣ်ဘျးလၢအကလီန့ၢ်ပှၤကအိၣ်ဝဲ, ကလီန့ၢ်ပှၤပတၢ်စူၢ်ကမၣ်နာ်ကမၣ်သ့ၣ်တဖၣ်ကအိၣ်ဝဲ, လၢပသူၣ်ဂ့ၢ်သးကျိၤ ဒ်သိးကဒိၣ်ထီၣ်ထီထီၣ်အဂီၢ်န့ၣ်န့ၣ် တၢ်နးတၢ်ဖှီၣ်ဒိၣ်ဘၢပှၤ, ဝံဘျးသရၣ်ဘျး ကသူစုကဝဲၤလၢကလီန့ၢ်ပှၤ, တၢ်လီတခါလၢမ့ၢ်ဝံဘျးသရၣ်ဘျး အစုကဝဲၤအံၤန့ၣ်န့ၣ် ကအိၣ်ထီၣ်ဝဲ, တၢ်သ့ၣ်တဖၣ်အံၤ တၢ်နးတၢ်ဖှီၣ်အကတီၢ်န့ၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ပကကွၢ်ဆၢၣ်မဲာ်ဘၣ်အီၤစ့ၢ်ကီးန့ၣ်လီၤ. လၢပတၢ်ကွၢ်ဆၢၣ်မဲာ်အပူၤစ့ၢ်ကီး တၢ်သ့ၣ်တဖၣ်အံၤ ကဟဲဒီးအိၣ်ထီၣ်ဝဲစ့ၢ်ကီးလီၤ. ပကဘၣ်ပာ်သူၣ်ပာ်သးဒၣ်ထဲဒၣ်လၢကစၢ်ယွၤအကလုၢ်ကထါပူၤ, ဒီးပကအိၣ်ဆူၣ်အိၣ်ချၢလၢကစၢ်အကလုၢ်ကထါပူၤ, ဒီးပကဘၣ်ဒီတြီဆၢကွံာ်တၢ်သ့ၣ်တဖၣ်အံၤလီၤ. ဒီးခံခါတခါန့ၣ်န့ၣ် မ့ၢ်ဝဲဒၣ်တၢ်ရ့လိာ်သးအတၢ်မၤဟးဂီၤတၢ်လီၤ. တၢ်ဒုးတၢ်ယၤကအိၣ်ထီၣ်ဝဲလၢထံလီၢ်ကီၢ်ပူၤ, တၢ်တဘၣ်လီၢ်ဘၣ်စး တၢ်ရ့လိာ်ဘၣ်ထွဲ social affair သ့ၣ်တဖၣ် မ့ၢ်တဲန့ၣ်န့ၣ် တၢ်သ့ၣ်တဖၣ်အံၤ တဂ့ၤလၢၤအဃိ တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲ, တၢ်ဃူတၢ်ဖိးလၢအတမ့ၢ်ဝဲတီဝဲ, မ့ၢ်တဲန့ၣ်န့ၣ် ပတဒုးလီၤပသးလၢၤဘၣ်, ပကမၤ ceasefire လီၤ, ပကပတုာ်ကွံာ်တၢ်ဒုးလီၤ. သနာ်က့န့ၣ် လၢလီၢ်ခံန့ၣ် ဒုးတၢ်စ့ၢ်ကီးလီၤ. ဘၣ်ထွဲဒီးထံကီၢ်ဂ့ၢ် တဂၢၢ်တကျၢၤသ့ၣ်တဖၣ်, အဃိန့ၣ်န့ၣ် ထံဖိကီၢ်ဖိဘၣ်လဲၤဖံးလဲၤမၤတၢ်သ့ၣ်တဖၣ်စ့ၢ်ကီးအိၣ်ဝဲလီၤ. မုၢ်ကျိၤဝဲၤကွာ်တၢ်ဆီၣ်သနံးသ့ၣ်တဖၣ်, အဃိန့ၣ်န့ၣ် ပကထံၣ်ဘၣ်လၢ ထံဖိကီၢ်ဖိသ့ၣ်တဖၣ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်လီၤ. ဖဲန့ၣ်န့ၣ် ပှၤကဟ့ၣ်ပှၤဃုသးထဲလဲၣ်, ဒီးနမ့ၢ်စူၢ်က့ၤနာ်က့ၤယၤန့ၣ်န့ၣ်, နမ့ၢ်ဟဲလၢပှၤန့ၣ်န့ၣ်, နမ့ၢ်ပေါင်းလၢပှၤန့ၣ်န့ၣ်, ပကဟ့ၣ်နၤမနုၤမနုၤ စသဖြင့် မ့ၢ်နီၤ. အဝဲအံၤ မုၢ်ကျိၤဝဲၤကွာ် အတၢ်ဆီၣ်သနံးပှၤအဃိန့ၣ်န့ၣ် လၢခံ စီးပွားရေး ကးဆဲး မနုၤမတၤရၢ အံၤန့ၣ်န့ၣ် ဆူညါပကဘၣ်ကွၢ်ဆၢၣ်မဲာ်တၢ်လၢကစၢ်အပူၤန့ၣ်လီၤ. ဟီၣ်ခိၣ်အံၤ လၢတၢ်ဒုးကကဲထီၣ်အဂီၢ် တၢ်စူၢ်တၢ်ပျၢ်သ့ၣ်တဖၣ် လၢမ့ၢ်ပသးအတၢ်ဆိကမိၣ် ပသးအတၢ်ထံၣ် ပသးအတဂ့ၤတဝါသ့ၣ်တဖၣ် အဝဲန့ၣ်တၢ်စူၢ်တၢ်ပျၢ်လီၤ. တၢ်သ့ၣ်တဖၣ်အံၤစ့ၢ်ကီး ပကဘၣ်ဖဲးဝူကဆှီကွံာ်အီၤစ့ၢ်ကီးန့ၣ်လီၤ. ပမ့ၢ်ဘၣ်တဲန့ၣ်န့ၣ် ပှၤအံၣ်စရ့လးဖိ အိၣ်ဝဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် လၢအကပိာ်ကပၤ အရၢပထံကီၢ်သ့ၣ်တဖၣ် ကွၢ်အီၤတလိၤ ကွၢ်အီၤတလိၤ ကွၢ်အီၤတလိၤသနာ်က့န့ၣ်န့ၣ် ပှၤသ့ၣ်တဖၣ်အံၤ မၤနၢၤမၤဃၣ်အီၤစ့ၢ်ကီးတသ့ဘၣ်. မ့ၢ်ဂ့ၢ်ဒ်လဲၣ်န့ၣ်န့ၣ် အဝဲသ့ၣ်မူအိၣ်စံာ်အိၣ်ကျၢၤလၢကစၢ်အပူၤ တီလၢကစၢ်အပူၤအဃိ အဝဲသ့ၣ်မူတုၤမုၢ်မဆါတနံၤအံၤ အိၣ်စံာ်အိၣ်ကျၢၤဝဲန့ၣ်လီၤ. ဒီးလၢခံတခါန့ၣ်န့ၣ် မ့ၢ်ဝဲဒၣ် the time will be marked by diseases. အဝဲဖိမုၣ်ကပတဲသကိးလီၤ. တၢ်ဆါသံသဒိၣ်ကအိၣ်ထီၣ်ဝဲန့ၣ်လီၤ. လၢခံတခါန့ၣ်န့ၣ် မ့ၢ်ဝဲဒၣ်တၢ်နးတၢ်ဖှီၣ်ကအိၣ်ထီၣ်ဝဲလီၤ. လၢခံတခါန့ၣ်န့ၣ် မ့ၢ်ဝဲဒၣ် disobedient ကအိၣ်ထီၣ်ဝဲလီၤ. တၢ်သ့ၣ်တဖၣ်အံၤန့ၣ်န့ၣ် ပကတူၢ်ဘၣ်စ့ၢ်ကီး ဘၣ်သ့ၣ်သ့ၣ် ပကတူၢ်ဘၣ်လံတဆံးတက့ၢ်ဖိလံ. မ့ၢ်တဲန့ၣ်န့ၣ် COVID အဆၢကတီၢ်ပတူၢ်ဘၣ်လံ. ဒီးတၢ်နးတၢ်ဖှီၣ်လၢမ့ၢ် disaster စ့ၢ်ကီး တၢ်ယီၤဃ့တၢ်သူၣ်အီၣ်ဖျးအီၣ်တၢ်အလီၢ်န့ၣ်န့ၣ် ပှၤဘီလီၢ်ဟံၣ်လံ. တၢ်သူၣ်အီၣ်ဖျးအီၣ်သ့ၣ်တဖၣ်ကၢလီၤလံ. မ့ၢ်တဲန့ၣ်န့ၣ် တၢ်သ့ၣ်တဖၣ်အံၤစ့ၢ်ကီး အိၣ်ထီၣ်ဝဲလီၤ. မ့ၢ်တဲန့ၣ်န့ၣ် တၢ်တဘျီဘျီန့ၣ်န့ၣ် တၢ်ဒိကနၣ်စ့ၢ်ကီး ကစှၤလီၤဝဲလီၤ. တၢ်သ့ၣ်တဖၣ်အံၤ ကဟဲအိၣ်ထီၣ်ဝဲလီၤ. ဒီးလၢခံတခါန့ၣ်န့ၣ် မ့ၢ်ဝဲဒၣ် တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလံၤပစီၤသုးဒီးမုၣ်ကီၤလံၢ် ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အဝဲအံၤန့ၣ်န့ၣ် လီၣ်ဖျါအဆၢဒိၣ် 2 အဆၢဖိ 10 န့ၣ်လီၤ. အိၣ်နဲဆိးနဲလၢ နကလုၢ်တီတုၤနသံတက့ၢ်. ဒီးယကဟ့ၣ်နၤလၢတၢ်မူခိၣ်သလုးန့ၣ်လီၤ. တၢ်မၢဖိလၢပျၢၤ, တၢ်မၢဖိလၢပျၢၤ, မ့ၢ်တဲန့ၣ်န့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ် တုၤမ့ၢ်ဟဲတုၤလီၤလၢစီၤပီလူးအစိၤဒီး စီၤပီလူးန့ၣ်န့ၣ် ပှၤတပာ်အီၤဒ်သိးတၢ်မၢဖိသနာ်က့န့ၣ်န့ၣ် မ့ၢ်တဲ discipleship, disciple အနေနဲ့ ပှၤတပာ်အီၤသနာ်က့န့ၣ်န့ၣ် အဝဲတတံၢ်စၢ်လီၤအဂံၢ်ဘါဘၣ်. စီၤပီလူးန့ၣ်န့ၣ် မ့ၢ်တဲန့ၣ်န့ၣ် လၢညါခါ လုၢ်မၤဟးဂီၤတၢ်အိၣ်ဖှိၣ်သ့ၣ်တဖၣ်လီၤ. လၢခံ အဝဲစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဘျီဒီး လၢပှၤတၢ်မၢဖိသ့ၣ်တဖၣ်အကျါန့ၣ်န့ၣ် ပှၤကွၢ်အီၤနံၤနၤနံၤနၤ ပှၤဝဲအံၤမ့ၢ်ဝၤတီဝၤ ဒီးမ့ၢ်ဘၣ်တဲန့ၣ်န့ၣ် အဝဲပခၣ်စၢ်ဘၣ်ဘၣ်နီၤ ပခၣ်စၢ်ဘၣ်လၢပှၤဝဲအံၤန့ၣ်န့ၣ် လၢခံကတၢၢ်န့ၣ်န့ၣ် ပှၤဝဲဘၣ်ကမ့ၢ်ဝၤ လၢခံကတၢၢ်ဒီးစီၤပီလူးန့ၣ်န့ၣ် တူၢ်ဘၣ်တၢ်သ့ၣ်တဖၣ်အံၤသနာ်က့န့ၣ်န့ၣ် အဝဲအိၣ်စံာ်အိၣ်ကျၢၤဝဲတုၤတၢ်လၢတၢ်ပှဲၤန့ၣ်လီၤ. အဃိန့ၣ်န့ၣ် စီၤပီလူးဒီးစီၤစံလၤဘၣ်ဒိဘၣ် ဘၣ်တူၢ်ဘၣ်တၢ်လၢ ဃိာ်ပူၤစ့ၢ်ကီးန့ၣ်န့ၣ် အဝဲသ့ၣ်မူအိၣ်စံာ်အိၣ်ကျၢၤလၢကစၢ်အပူၤလီၤ. တကဒံကဒါဘၣ်. မ့မ့ၢ်တခီန့ၣ်န့ၣ် အိၣ်ဝဲဆိးဝဲလၢကစၢ်အပူၤလီၤ. တုၤသံတစုလီၤ. ဒီးပမ့ၢ်ကွၢ်က့ၤန့ၣ်န့ၣ် ပှၤသ့ၣ်တဖၣ်အံၤ ပှၤသ့ၣ်တဖၣ်လၢ တီလၢကစၢ်ယ့ၣ်ၡူးခရံာ်အဖီခိၣ် အတၢ်စူၢ်တၢ်နာ်တီဝဲဒၣ်လၢကစၢ်ယ့ၣ်ၡူးခရံာ်အပူၤ တုၤသံတစုအဃိန့ၣ်န့ၣ် အဝဲသ့ၣ်မူ ဒ်လီၣ်ဖျါအဆၢဒိၣ် 10 အဆၢဖိ 10 အသိးန့ၣ်န့ၣ် အဝဲသ့ၣ်မူ ကစၢ်ယ့ၣ်ၡူးခရံာ်ကဟ့ၣ် အဝဲသ့ၣ်မူလၢတၢ်မူခိၣ်သလုးသပှၢ်ကတၢၢ်န့ၣ်လီၤ. တရူး missionary လၢမ့ၢ် Hudson Taylor အဝဲတဲဝဲဒၣ်လၢ အဝဲတဲဝဲဒၣ်လၢ ပသူၣ်ဂ့ၢ်သးကျိၤအတၢ်ဒိၣ်ထီၣ် ပသူၣ်ဂ့ၢ်သးကျိၤအတၢ်ဒိၣ်ထီၣ်န့ၣ်န့ၣ် အိၣ်သူၣ်လီၤအသးလၢပတၢ်ဆိကမိၣ်တၢ် ပတၢ်ဆိကမိၣ်လီၤ. ပတၢ်ဆိကမိၣ်ဒ်လဲၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် လၢပဂီၢ်မနုၤလဲၣ်. ကစၢ်ယ့ၣ်ၡူးခရံာ်အတၢ်အိၣ်မူဒ်လဲၣ်. ကစၢ်ယ့ၣ်ၡူးခရံာ်အတၢ်သံဒ်လဲၣ်. ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤဒ်လဲၣ်. ကစၢ်ယ့ၣ်ၡူးခရံာ်အနီၢ်ကစၢ်န့ၣ်န့ၣ်ဒ်လဲၣ်. အဝဲအံၤ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်လဲာ် ဘၣ်တၢ်ပာ်ဖျါထီၣ်အီၤလၢလံာ်စီဆှံအပူၤလီၤ. တၢ်ဒ်န့ၣ်န့ၣ် ပမ့ၢ်ဆိကမိၣ်အီၤန့ၣ်န့ၣ် အဝဲအံၤ ပသူၣ်ဂ့ၢ်သးကျိၤအတၢ်ဒိၣ်ထီၣ်ထီထီၣ်လီၤ. မၤဒိၣ်မၤထီပှၤစ့ၢ်ကီးလီၤ. Hudson Taylor ပမ့ၢ်ဘၣ်တဲန့ၣ်န့ၣ် တရူး missionary, တရူး missionary မ့ၢ်တဲန့ၣ်န့ၣ် လၢအဝဲမၤတၢ်သီသီခါန့ၣ်န့ၣ် ပှၤဒိးစူၢ်ဒိးဘျၢ ပှၤကဲထီၣ်ပှၤခရံာ်ဖိ 300 န့ၣ်လီၤ. ဒီးလၢခံတဂၤန့ၣ်န့ၣ် လၢယတဲအမြဲမြဲလီၤ ယ Polycarp န့ၣ်န့ၣ် AD 166 အဝဲမ့ၢ်ပှၤတဂၤလၢ တီလၢကစၢ်ယွၤအဖီခိၣ်လီၤ. တုၤဒၣ်လဲာ် ကသ့ၣ် မးဒီးကသ့ၣ်ဃ့ၢ်အကလုၢ် ရၢသီၣ်လၢအဟံၣ်ကပိာ်ကပၤဝးဝး ခွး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 လၢဟံၣ်ကပၤန့ၣ် ပှၤဟဲဖီၣ်လံ. ဒီးတုၤမ့ၢ်ပှၤဟဲဖီၣ်ဒီး ပှၤသ့ၣ်တဖၣ်အံၤစ့ၢ်ကီးဟဲဝဲဒၣ်လၢတၢ်ခုၣ်ကျါလီၤ. တုၤမ့ၢ်ဟဲဝဲဒၣ်လၢတၢ်ခုၣ်ကျါဒီး တုၤမ့ၢ်အဝဲသ့ၣ်မူမၤသီၣ်တဂၤ တၢ်အိးထီၣ် ဒ်သိးပလံးရၢဟဲစဲးပဟံၣ် ဟဲစဲးတၢ်န့ၣ်မး ဟဲဖီၣ်ပှၤ မ့ၢ်တဲန့ၣ်န့ၣ် ပြစ်မှုကျူးလွန်သူ ဒီးဟဲတုၤလၢဟံၣ်ဒီး ကမၤ ကြုံကြုံကြဲကြဲ ဒီး ဘၣ်ဆၣ်မ့ၢ်ကဲန့ၣ်န့ၣ် ဖိလံၤခးပှၤန့ၣ်န့ၣ် အဝဲတဲဝဲဒၣ်အပျဲၢ်လၢဟံၣ်ပူၤ ကဲကဲကဲ လဲၤဒိလီၤထံချီ လဲၤကျဲလီၤန့ၢ်အီၤတၢ်ခုၣ်ထံ န့ၣ်န့ၣ် coffee ဒီးဒုးအီၣ်ဒုးအီဝဲသ့ၣ်မူ မၤလၢၤဝဲသ့ၣ်မူ အဝဲတဲဝဲဒၣ်ဒ်န့ၣ်တဘျီဒီး ပှၤလၢအဟဲဖီၣ်ဖိလံၤခးပှၤန့ၣ်န့ၣ် အဝဲသ့ၣ်မူကမၢကမၣ်ဝဲ ကမၢကမၣ်ဝဲဒၣ်လၢအီၤ ပဟဲဖီၣ်အီၤလီၤ. အဝဲန့ၣ်န့ၣ် တူၢ်လိာ်မုာ်ပှၤလၢတၢ်မဲာ်မုာ်နါဆၢလီၤမးလဲၣ်. ဒီးလၢခံန့ၣ်န့ၣ် အဝဲအတၢ်စူၢ်တၢ်နာ်စ့ၢ်ကီးန့ၣ်န့ၣ် ပှၤညံးနၤအီၤ ပှၤညံးနၤအီၤတဘျီဝံၤတဘျီ သရၣ်ဧၢ နသးပှၢ်လံ, ဘိနသးပှၢ်လံ, နအၢၣ်လီၤပှၤ, အၢၣ်လီၤပှၤ, နမ့ၢ်အၢၣ်လီၤပှၤန့ၣ်န့ၣ် ပကမၤလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် လၢခံကတၢၢ်န့ၣ်န့ၣ် ဘိသးပှၢ်န့ၣ်န့ၣ် တုၤအသံတစုလီၤ. တုၤဒၣ်လဲာ်ပှၤၡိကွံာ်အီၤလၢမ့ၣ်အူ ဒီးတၢ်လီၤလး မၤအသးလၢ ဖဲပှၤၡိအီၤဆၢကတီၢ်န့ၣ်န့ၣ် တၢ်နၢမူအိၣ်ထီၣ်ဝဲန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် ပှၤစီဆှံသ့ၣ်တဖၣ်လၢပျၢၤအဝဲသ့ၣ်မူအတၢ်အိၣ်မူ တီလၢကစၢ်အပူၤ, ဒီးကွၢ်ဆၢၣ်မဲာ်တၢ်ဒူဒူလၢကစၢ်အဂီၢ်, ဒီးအဝဲသ့ၣ်မူပလီၢ်ထီသးလၢ အဝဲသ့ၣ်မူအတၢ်စူၢ်တၢ်နာ်န့ၣ်လီၤ. အဃိန့ၣ်န့ၣ် အိၣ်နဲဆိးနဲလၢနကလုၢ်တီတုၤနသံန့ၣ်တက့ၢ်, ဒီးကဟ့ၣ်နၤလၢတၢ်မူခိၣ်သလုးလီၤ. ဒီး မးသဲအဆၢဒိၣ် 24 အဆၢဖိ 13, မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ပဝဲဒၣ်ကိးဒံနီၢ်ဂၤဒဲး မ်ကစၢ်ယွၤကဆိၣ်ဂ့ၤသု လၢသုတၢ်အိၣ်မူပူၤ, ပကပလီၢ်ပသး, ဒီးပကကွၢ်ဆၢၣ်မဲာ်တၢ်ဒူဒူ, ဒီးပကတီလၢပကစၢ် လၢစူၢ်က့ၤနာ် ပကစူၢ်က့ၤနာ်က့ၤအီၤတဂၤ အတၢ်ကတိၤ အတၢ်ဖံးတၢ်မၤသ့ၣ်တဖၣ်, ဒီးတုၤတၢ်လၢတၢ်ပှဲၤတစုန့ၣ်တက့ၢ်. မ်ကစၢ်ယွၤကလဲၤဃုာ်တၢ်ဒီးပဝဲကိးဒံနီၢ်ဂၤဒဲးတက့ၢ်.